နၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤန့ၣ်နီၤ, ယလဲၤဟံးန့ၢ်ဝဲဒၣ်တၢ်ကစီၣ်လၢအဝဲဒၣ် Irrawaddy အတၢ်ကစီၣ်တခါ, အကွဲးလီၤဃာ်ဝဲဒၣ်လၢကီၤလၤဝါကျိာ်နၤ, ပှၤဒုးပှၤကတိၤကျိာ်ထံ ပှၤကွဲးထံထီၣ်န့ၢ်ယၤဒုးတအိၣ်ဘၣ်, ဘၣ်ဆၣ်နာ်က့နီၤန့ၣ်ဒီး ယသူနါစ့နါစိၤဝဲဒၣ် Google Translate နီၤ, ဟဲထီၣ်ဒုးယကနၣ်ဘၣ်ကီဘၣ်ယၤက့နၤ, ဘၣ်ဘျီဘျီန့ၣ်ဒုးကဲထီၣ်ဘၣ်, အဝဲဒၣ်နမ့ၢ်ဆၢသၢအီၤ အဝဲဒၣ်တၢ် translate န့ၣ် အါတက့ၢ်လၢဟဲထီၣ်တလိၤတဆှီဘၣ်, တဘျီညါယမၤညီတဘျီတကုာ် တဘျီတကုာ်ကလါန့ၣ် ယကနၣ်ဆွဲပၠးအခံန့ၣ် အလိၤယံၤနၤ, အဃိသတးဒီးန့ၣ်ဒီး ယဟံးန့ၢ်ဝဲဒၣ်လၢ Irrawaddy အတၢ်ကစီၣ် လၢတနၤညါအံၤန့ၣ်လီၤ. တၢ်ကစီၣ်န့ၣ် Irrawaddy ကွဲးလီၤဝဲဒၣ်လၢမဟါတနံၤလံ, ဖဲ 4 5 2024, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢရခၢၣ်န့ၣ် အဝဲမၤန့ၢ်ကွံာ်ဝဲဒၣ် ပယီၤအပၢၤကီၢ်သုးကလၢၤဖးဒိၣ်တတီၤ, ဒီးတၢ်လီၢ်တတီၤအံၤန့ၣ် အိၣ်ဝဲဒၣ်ဘူၣ်တၢ်လိာ်သးဒီး ဘင်္ဂလားအကီၢ်ဆၢန့ၣ်လီၤ. အခီပညီအိၣ်ဝဲဒၣ်လၢတၢ်လီၢ်လၢပယီၤဒီးဘင်္ဂလားအကီၢ်ဆၢ, အဝဲန့ၣ်မ့ၢ်ဝဲဒၣ် ရခၢၣ်တကပၤအသုး အဝဲမၤန့ၢ်ကဒီးဝဲဒၣ် ပယီၤသုးကလၢၤဖးဒိၣ်ဖဲန့ၣ်တဖျၢၣ်ကဒီးလံန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ် ရခၢၣ်အသုးမုၢ်ဒိၣ် ပကိးဝဲဒၣ်လၢ AA န့ၣ် အဝဲမၤန့ၢ်ကွံာ်ဝဲဒၣ် ပယီၤအပၢၤကီၢ်သုးကလၢၤဖးဒိၣ်တဖျၢၣ် လၢအအိၣ်သူၣ်လီၤဝဲဒၣ်အသးလၢထံဆၢကီၢ်ဆၢ လၢဝ့ၢ်န့ၣ်ကိးဝဲဒၣ်လၢ မောင်တော အဝ့ၢ် အိၣ်ဝဲဒၣ်လၢ ရခၢၣ်အကီၢ်ကလံၤကၠီၣ်တကပၤ အတၢ်န့ၣ်မၤန့ၢ်ဝဲဒၣ်လၢမုၢ်ယဲၢ်နံၤဖဲအပူၤကွံာ်လံ တဲဝဲဒၣ်ဒ်န့ၣ်, ဒီးပှၤသဝီဖိသ့ၣ်တဖၣ်န့ၣ်ဒီး ပာ်ဖျါထီၣ်ထံၣ်ဝဲဒၣ်လၢ ရခၢၣ်အသုးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢဝ့ၢ်ပူၤလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, ဒီးတုၤမ့ၢ်လၢနုာ်လီၤလၢဝ့ၢ်ပူၤန့ၣ်ဒုး အခီပညီဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ ရခၢၣ်မၤန့ၢ်ဝဲစဲးနီၣ်လံန့ၣ်လီၤ. မၤဝဲဒၣ်မ့ၢ်တန့ၢ်ဘၣ်ဒုး တထံၣ်လၢဟဲနုာ်လီၤလၢဝ့ၢ်ပူၤဘၣ်, အဝဲန့ၣ်လီၤတံၢ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ AA အသုးန့ၣ်ဒီး နုာ်လီၤခးဝဲဒၣ် ပယီၤပၢၤကီၢ်အသုးကလၢၤတတီၤအံၤ ကိးဝဲဒၣ်အမံၤလၢ ကၠံကၣ်ပၠၣ်, ကၠံကၣ်ပၠၣ် ဝံသးစူၤ ကွဲးဝဲ translate ထီၣ်ဝဲဒၣ်လၢပၠၣ်, ကၠံကၣ်ပၠၣ် တဲဝဲဒၣ် အနီၢ်ကီၢ်န့ၣ် တဲဝဲမၤန့ၢ်ဝဲဒၣ်လၢမုၢ် 4 နံၤလံ ဖဲလါထီၣ် 2 သီ 5 2024, တဲဝဲဒၣ်လၢပှၤပယီၤအပၢၤကီၢ်သုးကလၢၤတဖျၢၣ်အံၤန့ၣ်ဒုး နတလိၣ်တဲဘၣ်, ဖဲရခၢၣ်သုးထီၣ်ခးဝဲဒၣ်အဆၢကတီၢ်ခါန့ၣ် တဲဝဲဒၣ်ဖဲန့ၣ်န့ၣ် မ့ၢ်ပၢၤကီၢ်မ့ၢ်ဂ့ၤ မ့ၢ်ပယီၤသုးမ့ၢ်ဂ့ၤ အိၣ်ဝဲဒၣ်တပူၤဃီဖဲန့ၣ်သ့ၣ်တဖၣ်န့ၣ် ပှၤဂဲၤကလံၣ်ပၣ်ကဝ့ၤတြီဆၢကဒါက့ၤဝဲ ရခၢၣ်အသုးသ့ၣ်တဖၣ်န့ၣ်ဒုး ဒူဒူဃိးဃိးဆူၣ်ဆူၣ်ကလာ်က့လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်သဝီကၠံကၣ်ပၠၣ်န့ၣ် အဝဲဒၣ်အိၣ်ဝဲဒၣ်ကၠီၤကၠိလီၤအသးဒီး မောင်တော အဝ့ၢ် လဲၤဝဲဒၣ်လၢကလံၤကၠီၣ်တကပၤန့ၣ် 12 ကံလိ, အိၣ်ကၠီၤကၠိလီၤသးဒီး မောင်တော အဝ့ၢ်န့ၣ် 12 ကံလိ. ဝံၤဘျီန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ တချုးလၢရခၢၣ်အသုး နုာ်လီၤခးဝဲဒၣ် ပယီၤအသုးကလၢၤတတီၤအံၤ ကၠံကၣ်ပၠၣ် အသုးကလၢၤအံၤန့ၣ် တဲဝဲဒၣ် တၢ်ကစီၣ်န့ၣ် လဲၤဟူထီၣ်ဆိဝဲဒၣ်လၢပယီၤအခိၣ်အနၢ်သ့ၣ်တဖၣ်န့ၣ် အနၢ်ပူၤနၤဧၢ, အဃိသတးဒီးန့ၣ် တဲဝဲဒၣ်ပယီၤခိၣ်နၢ်လၢအိၣ်ဝဲဒၣ်လၢ သုးကလၢၤတဖျၢၣ်အပူၤန့ၣ်ဒုး နတၢ်ကအိၣ်ခိးတၢ်နီတဂၤလၢၤဝဲလဲၣ်. တုၤမ့ၢ်လၢနၢ်ဟူဝဲဒၣ်ရခၢၣ်သုးကပၢထီၣ်လီၤနီၤ ဖဲဂီၤဖဲဟါအံၤလီၤန့ၣ်ဒုး တဲဝဲဒၣ်လၢအသုဝဲသ့ၣ်တဖၣ်နီၤ လၢအခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် အဝဲ ယူၤထီၣ်ကွံာ်ဝဲဒၣ်ဒီး helicopter သ့ၣ်တဖၣ် ဟးထီၣ်ဆိကွံာ်ဝဲဒၣ် လၢတချုးရခၢၣ်အသုးနုာ်လီၤခးအသုဝဲသ့ၣ်တဖၣ်ဘၣ်အဆၢကတီၢ်ခါန့ၣ်လီၤ. တပျံၤဘၣ်သးတစဲးဖိလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤလၢဘၣ်တူၢ်က့ၤဝဲဒၣ်တၢ်နးတၢ်ဖှီၣ်န့ၣ်ဒုး မ့ၢ်ဝဲဒၣ် ပှၤသုးဖိလၢအနီၢ်ဆံးသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် တမ့ၢ်တၢ်ခိၣ်တၢ်နၢ်ဘၣ်ဒုး ယဆိကမိၣ်သးဒီးထီၣ်ပိာ်ပှၤ helicopter အခံဒုး ပှၤထူတံၢ်လီၤတဲာ်နၤလီၤ ပှၤတဒုးဒိးနၤဘၣ်. ဝံၤဘျီန့ၣ် AA အတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢတၢ်ဒုးအဘျီဝဲအံၤန့ၣ် ပယီၤသုးသ့ၣ်တဖၣ်န့ၣ်ဒီး မၤဝဲဒၣ် AA အသုးတနၢၤဘၣ် တဲဝဲဒၣ်ဒ်န့ၣ်. ခီဖျိလၢခးဝဲဒၣ်တနၢၤဘၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် တၢ်ကစီၣ်တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ပာ်လီၤကွံာ်ဝဲဒၣ် အတၢ်စုကဝဲၤလၢရခၢၣ်အစုပူၤန့ၣ် ခဲလၢာ်န့ၣ် အဂၤ 50 တဲဝဲဒၣ်ဒ်န့ၣ်. အခီပညီန့ၣ် ဒုးတၢ်တနၢၤဘၣ် ကနၣ်ကွၢ်မ့ၢ်ခးတံၤတံၤဒုးသံတီတီလီၤ တပျၢ်ညါအံၤ. အဃိသတးဒီးန့ၣ်ဒုးသံဂ့ၤမူဂ့ၤ ကဟ့ၣ်လီၤကွံာ်သးလီၤ အဝဲဒွးဝဲဒၣ်ဒ်န့ၣ်. အဝဲန့ၣ်ရခၢၣ်အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်နီၤ တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ဒ်အံၤနီၤ တဲဝဲဒၣ်တမ့ၢ်ထဲလၢရခၢၣ်အသုးဘၣ် တဲဝဲဒၣ်လၢအအိၣ်ဝဲဒၣ် လၢပယီၤအသုးကလၢၤတဖျၢၣ်န့ၣ်အပူၤ တဲဝဲ အိၣ်ဃုာ်စ့ၢ်ကီးဝဲဒၣ်ဒီးပှၤရိဟင်ဂျာသ့ၣ်တဖၣ်န့ၣ်နီၤ ယိၤကိးဝဲဒၣ် กองทัพกอบกู้โรฮิงญา ရိဟင်ဂျာနီၤ အတၢ်မၤန့ၢ်က့ၤ အထံအကီၢ်အသုး ဝံၤဘျီန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး ရိဟင်ဂျာအတၢ်ကရၢကရိတခါနီၤ တဲဝဲဒၣ်တၢ်ဃူတၢ်ဖိးအကရၢနီၤ အိၣ်ဃုာ်ဝဲဒၣ်ဖဲန့ၣ်စ့ၢ်ကီး ဒီးတၢ်ကစီၣ်န့ၣ် တဲဝဲဒၣ်လၢအသုဝဲဒုးဃုာ်တၢ် ဒီးပယီၤသုးဖဲ ရခၢၣ်လဲၤခးအသုဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် တၢ်ကစီၣ်တခါအံၤန့ၣ်နီၤ အံၣ်ရဝတံၣ် အဝဲဒၣ်ကပာ်ဂၢၢ်ပာ်ကျၢၤဝဲဒၣ် လီၤတံၢ်လီၤဆဲးလၢရိဟင်ဂျာ ဒုးဃုာ်တၢ်ဒီး ပယီၤသုးတဘျီညါအံၤန့ၣ် ပာ်ဂၢၢ်ပာ်ကျၢၤဝဲဒၣ် တန့ၢ်တသ့ဒံးဘၣ်န့ၣ်လီၤ. ဒီးဆိကမိၣ်သးရိဟင်ဂျာဒုးကဒုးစၢၤပယီၤတၢ်ဒုးအလဲၤသးသ့ပှၤပၠးလဲၣ်နၤ တဲတဘၣ်ဘၣ်တၢ်တခါန့ၣ် လၢအံၣ်ရဝတံၣ်ဒုးတဲဝဲဒၣ်ကကန့ၣ်မး တဲဝဲဒၣ်လၢပ confirm တဘူးဒံးဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဒီးမ့မ့ၢ်လၢယဲဒၣ်ဒုးယတနာ်ထဲန့ၣ်တၢ်ဘၣ် မ့မ့ၢ်ဘၣ်ဖုးရိဟင်ဂျာလၢအခးစၢၤပယီၤတၢ်န့ၣ် ကမ့ၢ် ရိဟင်ဂျာလၢပှၤဖီၣ်န့ၢ်ဆူၣ်အသုဝဲသ့ၣ်တဖၣ်လၢကဘၣ်လဲၤခးစၢၤပယီၤအတၢ်ခီဧါ ပတဲတဘၣ်ဘၣ်. ဘၣ်မနုၤအဃိသတးလဲၣ် ဒ်သိးဒီးပသ့ၣ်ခီၣ်သ့ၣ်ညါန့ၣ် တၢ်ပှၤတအူန့ၣ် တၢ်ပယီၤမၤဝဲဒၣ်နးကျံၤကျံၤယံၤဒီး အဃိသတးဒီးဒုး လၢကသူၣ်လီၤပလိာ်သးလီၤပလိာ်လိာ်သးဒီးပယီၤအဂီၢ်ဒုး အလဲၤသးတသ့ဘၣ်ကါ ယဆိကမိၣ်ကန့ၣ်မး ယဆိကမိၣ်တၢ်မ့ၢ်ကမၣ်ဒီးဝံသးစူၤလီၤ. အဃိသတးဒီးန့ၣ် ဒ်သိးဒီးအံၣ်ရဝတံၣ်အတၢ်ကစီၣ်တဲဝဲဒၣ်န့ၣ်လီၤ. အဝဲ confirm ဝဲဒၣ်တဘူၣ်ဘၣ် ယဲသနာ်က့လၢယတၢ်ဆိကမိၣ်ဒီး ယ confirm တဘူၣ်စ့ၢ်ကီးဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်ပှၤသဝီဖိလၢအထံၣ်ဝဲဒၣ် တၢ်ကဲထီၣ်သးသ့ၣ်တဖၣ်န့ၣ်ဒီး အဝဲတဲပၠးဝဲဒၣ်ဒ်အံၤ တဲပၠးဝဲဒၣ် ဖဲတၢ်ဒုးအဆၢကတီၢ်ခါန့ၣ် ပယီၤသုးလၢအဒုးတၢ်တဘူၣ်ဘၣ်သ့ၣ်တဖၣ်န့ၣ် လၢအစုပျီခီၣ်ပျီလၢစုချ့ခီၣ်ချ့သ့ၣ်တဖၣ်န့ၣ် တဲဝဲဒၣ်လၢ စံၣ်ဖျိးထီၣ်ဆိဝဲဒၣ်လၢပှၤမဲာ်ညါ စံၣ်ဖျိးထီၣ်ဝဲဒၣ်လၢပှၤမဲာ်ညါန့ၣ် ဝံၤဘျီန့ၣ်ဒီး တၢ်တဲဝဲ တၢ်လီၢ်ဝဲန့ၣ် တၢ်ဘူးလိာ်သးဒီး Bangladesh အကီၢ်ဒီး အဃိသတးဒီးပ ပ့ၤနုာ်ဝဲဒၣ်လၢ Bangladesh အကီၢ်ပၤန့ၣ် လဲၤဝဲသူကလးသုးဘၣ်တဲဝဲဒၣ်ဒ်န့ၣ် အဝဲန့ၣ်ပှၤသဝီဖိလၢအထံၣ်တၢ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ဒီးဖဲရခၢၣ်သုးထီၣ်မၤန့ၢ်ကွံာ်ဝဲဒၣ် ပယီၤအသုးကလၢၤ ကၠံကၣ်ပၠ့ၣ်တတီၤအံၤန့ၣ် ဝံၤဘျီန့ၣ်ဒီး တဲဝဲဒၣ်မုၢ်ဝါထီၣ်န့ၣ်ဘၣ်လဲၣ်ဒၣ် ပယီၤသုးသ့ၣ်တဖၣ်န့ၣ် ပှၤဆှၢဃီၤဝဲဒၣ်ကဘီယူၤဒုးသုးန့ၣ် ဟဲခးတပျုာ်လီၤဝဲဒၣ်တၢ်ဖဲဝ့ၢ် မီၤဒီအဝ့ၢ်ဟဲခးလီၤက့ၤ တမ့ၢ်ထဲမီၤဒီတဝ့ၢ်ဘၣ် တပျ့ၤလီၤဝဲဒၣ်ဒီးဘူဒံတီၣ် တဲဝဲဒၣ် ဝံၤဘျီန့ၣ် ဒီးဝ့ၢ်ပီၣ်ဒီသ့ၣ်တဖၣ်စ့ၢ်ကီး ခးလီၤဝဲဒၣ်တၢ်ဖဲမုၢ်ယဲၢ်နံၤဖဲန့ၣ် တဘျဲဘၣ်ဒံးဘၣ် မုၢ်ဃုနံၤသနာ်က့ ဟဲခးလီၤကဒီးဝဲဒၣ်တၢ် ဖဲလီၢ်ကဝီၤဖဲန့ၣ်န့ၣ် တဲဝဲဒၣ် ကျိချံပှၤသၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်ဒီးမၤနၢၤတၢ်လၢကဘီယူၤလီၤ. ပှၤထီၣ်အသုးကလၢၤမ့ၢ်န့ၢ်န့ၣ် အါတက့ၢ်လၢအဝဲမၤနၢၤတၢ်ကကန့ၣ် ပထံၣ်ဘၣ်ထီဘိထီဘိလီၤ. လၢကညီကီၢ်တကပၤသနာ်က့ အသုဝဲသ့ၣ်တဖၣ်မၤဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢ AA အတၢ်နုာ်လီၤခးဝဲဒၣ် ပယီၤ ပၢၤကီၢ်ရူဖးဒိၣ်တတီၤအံၤန့ၣ် တဲဝဲဒၣ်လၢ မ့ၢ်ဝဲဒၣ်ပယီၤအသုးကလၢၤလၢအိၣ်တ့ၢ်က့ၤစှၤတီၤ လၢရခၢၣ်အကီၢ်ပူၤလီၤ တဲဝဲဒၣ်ဒ်န့ၣ်. အခီပညီန့ၣ်ဒုး အိၣ်တ့ၢ်က့ၤစှၤတီၤန့ၣ်ဒီး အဝဲဒၣ် တၢ်တတီၤအံၤပၣ်ဃုာ်ဝဲဒၣ်လၢပှၤကျါစ့ၢ်ကီး, ကၠံကၣ်ပၠ့ၣ်အံၤန့ၣ် ပၣ်ဃုာ်လၢပှၤကျါစ့ၢ်ကီး. အဃိသတးန့ၣ်ဒီး ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် ရခၢၣ်အသုး စးထီၣ်လူၤရှဲလဲကွံာ်ဝဲဒၣ် တဘျီတဖျၢၣ် တဘျီတဖျၢၣ်ကလာ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢရခၢၣ်အသုးန့ၣ် အသုဝဲဟူးဂဲၤဝဲဒၣ်လၢလါနိၣ်ဝ့ဘၢၣ် 2023 လၢအပူၤကွံာ်လံ, တုၤဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဃိသတးဒီးန့ၣ် လၢရခၢၣ်အကီၢ်ပူၤန့ၣ် တဲဝဲဒၣ် ရခၢၣ်အသုးန့ၣ်ဒီး မၤန့ၢ်ကွံာ်ဝဲဒၣ်ဝ့ၢ်ဖးဒိၣ်ခဲလၢာ်န့ၣ် ခွံဖျၢၣ်, ခွံဖျၢၣ်လံ, လၢအသုဝဲသ့ၣ်တဖၣ်အကီၢ်ပူၤ ထဲလၢရခၢၣ်အကီၢ်ပူၤနီၤ, မၤန့ၢ်ကွံာ်ဝဲဒၣ်ဝ့ၢ်ခွံဖျၢၣ် ဝံၤဘျီန့ၣ် လဲၤမၤန့ၢ်ဃုာ်စ့ၢ်ကီးဝဲဒၣ်ဝ့ၢ်လၢဆီကီၢ်တဖျၢၣ်စ့ၢ်ကီး, ဝ့ၢ်လၢဆီကီၢ်တဖျၢၣ်န့ၣ်ဒီး အဝဲမ့ၢ်ဝဲဒၣ် ဝ့ၢ်ကိးဝဲဒၣ်မံၤလၢပလဲးဝါန့ၣ်လီၤ. မၤန့ၢ်ကွံာ်လၢအကစၢ်ကီၢ်န့ၣ်တကးဒံးဘၣ်နီၤ အဝဲဒၣ်လဲၤစ့ၢ်ကီးပှဲၤဝဲဒၣ် ပၣ်ဃုာ်ဝဲဒၣ်တုၤလၢဆီအကီၢ် လဲၤမၤန့ၢ်ကွံာ်ဝဲဒၣ် ဝ့ၢ်ဖဲန့ၣ်တဖျၢၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒုးကွဲးဝဲဒၣ်ထဲန့ၣ်လီၤ. အဃိသတးဒီးန့ၣ် ယဟံးအါထီၣ်ကဒီးဝဲဒၣ်လၢ ဘီကီငါဝလၢတစဲးဖိ, ဘီကီငါလဲန့ၣ် ကွဲးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤသၢကျိၤ အဝဲယဟံးန့ၢ်တစဲးဖိ ဘီကီငါလဲကွဲးအါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်ပယီၤသုးလၢအဒုးတၢ်တဘူၣ်ဘၣ် ဒီးစံၣ်ခီနုာ်ဝဲဒၣ်လၢ Bangladesh အကီၢ်သ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ် တဲဝဲဒၣ်အိၣ်ဝဲဒၣ်အဂၤ 40, စံၣ်နုာ်ဃီၤထဲအကစၢ်န့ၣ်တကးဘၣ် တၢ်ကစီၣ်ကွဲးဖျါဝဲဒၣ်လၢတဲဝဲစံၣ်နုာ်ဃီၤဃုာ်စ့ၢ်ကီးဝဲဒၣ်ဒီး တၢ်စုကဝဲၤသ့ၣ်တဖၣ်န့ၣ်လီၤ. ဒီးပယီၤသုးလၢအစံၣ်နုာ်ဃီၤအဂၤ 40 န့ၣ် လၢတၢ်ဒုးစးထီၣ်သီသီန့ၣ် စံၣ်နုာ်ဃီၤလံ တဲဝဲဒၣ် ဖဲလါထီၣ် 3 သီ မုၢ်နၤခီ တပျ့ၤဝဲဒၣ်တုၤလၢ လါထီၣ် 4 သီ မုၢ်ဝါထီၣ်န့ၣ် တဲဝဲဒၣ် အသုဝဲသ့ၣ်တဖၣ်လဲၤစံၣ်နုာ်ဃီၤဝဲဒၣ်ဖဲန့ၣ်န့ၣ် အဂၤ 40 န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ် ကဲထီၣ်ကဒီးဝဲဒၣ်တၢ်ကီတၢ်ခဲလၢ Bangladesh အကီၢ်တဘျီကဒီး လၢဘၣ်တူၢ်လိာ်ဝဲဒၣ် ဘၣ်တူၢ်လိာ်ခီၣ်ဆၢဝဲ ပှၤလၢအဒုးတၢ်တဘူၣ်ဘၣ်သ့ၣ်တဖၣ်အံၤ ဟူးထီၣ်ဟူးထီၣ်ဒီး ဘူးဒီး Bangladesh အကီၢ်ဒီးစံၣ်ခီဃီၤလၢန့ၣ်ပာ်လီၤ. ဟူးထီၣ်ဟူးထီၣ်ဘူးဒီး India အကီၢ်ဒီး ခွဲဃီၤလၢ India အကီၢ်ပာ်လီၤ. အဃိသတးဒီးန့ၣ် ယဆိကမိၣ်သး လိၣ်လၢပှၤသ့ၣ်တဖၣ်န့ၣ် တဖီၣ်ပျိးဖးထီလၢဃိာ်ပူၤဘၣ်. အဃိန့ၣ်ဒီးတၢ်ဘၣ်န့ၢ်အသး သ့ၣ်ညါဝဲဒၣ်လၢအပူၤကွံာ် ပှၤလၢဘၣ်တၢ်ဖီၣ်ချုးအီၤသ့ၣ်တဖၣ်န့ၣ် Bangladesh ကိးက့ၤပယီၤပဒိၣ်ပှၢ်မၢဟဲအိၣ်န့ၢ်က့ၤထီဘိလီၤ. အဃိသတးဒီးန့ၣ် ဒွးဝဲဒၣ်လၢမ့ၢ်စံၣ်နုာ်ဖဲန့ၣ်န့ၣ် တၢ်ကီတၢ်ခဲတအိၣ်လၢအဂီၢ်ဘၣ်. ဟဲက့ၤဘၣ်တၢ်လၢဒၢးလီၤ. မ့မ့ၢ်ကဲလၢပတဲတ့ၢ်မးလၢ Bangladesh မ့ၢ်စံၣ်ညီၣ်အူယူၤအီၤတဂၤနံၣ် 20 ခီဖျိလၢသုနုာ်ဃီၤဒီးတၢ်စုကဝဲၤကကါအံၤ မ့မ့ၢ်ကန့ၣ်ဒုးဘၣ်တဘၣ် ယဆိကမိၣ်သး နုာ်လီၤဝဲဒၣ်တဘူၣ်ဘၣ်သ့. အဝဲအံၤန့ၣ် မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးလၢရခၢၣ်အကီၢ် လၢပကီၢ်သုးကလၢၤဖးဒိၣ်တဖျၢၣ် ရခၢၣ်အသုးထီၣ်မၤန့ၢ်ကွံာ်ဝဲဒၣ် အမံၤဝဲဒၣ်လၢ ကၠံကၣ်ပံၤ ပယီၤအသုးကလၢၤန့ၣ်လီၤ. ပာ်ဖျါဒုးသ့ၣ်ညါ မ့မ့ၢ်လၢပှၤသံခီန့ၣ်ဒုး တၢ်ကစီၣ်ဒုးတကွဲးဖျါဝဲဒၣ်ဘၣ် မၤန့ၢ်တၢ်စုကဝဲၤဆံးအါလဲၣ် တၢ်ကစီၣ်တကွဲးဖျါစ့ၢ်ကီးဝဲဒၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.